Hello နီၤ, အိၣ်ဆူၣ်အိၣ်ချ့ထံၣ်လိာ်သးအသီတဘျီလၢတနံၤညါအံၤ လါမ့ၤ 7 သီ 2025, တၢ်ကစီၣ်အသီဘိတဘိ တနံၤညါဒီးအကတၢၢ်တဘိ ပကတဲလိာ်သးနီၤ, တၢ်ဂ့ၢ်တၢ်ကျိၤဘၣ်ဃးလၢတၢ်ဒုးတၢ်ယၤလဲၤလဲၤလီၤ, တၢ်ခါမ့ၢ် ပကတဲတၢ်ဒုးတၢ်ယၤအဂ့ၢ်လဲၤလဲၤလီၤ, တၢ်ပိာ်ထွဲခါမံၤခါမံၤခါမံၤန့ၣ်လီၤ, အဆိကတၢၢ်န့ၣ် ယကစးထီၣ်တဲဝဲဒၣ်လၢ Ukraine နီၤ, ဖဲအံၤနကထံၣ်ဝဲဒၣ်တနံၤညါအံၤ တၢ်ကစီၣ်ပာ်ဖျါန့ၢ်ပှၤလၢ Russia နီၤ ပျဲလီၤဝဲဒၣ် prisoner နီၤ, ပျဲလီၤဝဲဒၣ်ပှၤထီၣ်ဖိ Ukraine သုးလၢအဖီၣ်န့ၢ်ဝဲဒၣ် တခီတပၤမ့ၢ် ပတဲဝဲဒၣ်သုး exchange န့ၣ် တၢ်ဆီတလဲက့ၤဝဲဒၣ်သုးန့ၣ်, Ukraine ဖီၣ်န့ၢ် Russia သုးပျဲလီၤက့ၤ, Russia ဖီၣ်န့ၢ် Ukraine သုးပျဲလီၤက့ၤ တကပၤန့ၣ် 205 ဂၤ တကပၤ 205 ဂၤ, တချုးဒံးဝဲဒၣ်လၢ Russia ကမၤဝဲဒၣ် V-Day ဘၣ်န့ၣ်လီၤ, Victory Day ဘၣ်န့ၣ် အဝဲခဲကဲ မ့ၢ်တၢ်တခါလၢအဂ့ၤလီၤမ့ၢ်နီၤ, ပျဲလီၤဝဲတဂၤယဲၢ်ကယၤ, ယဲၢ်ယၤဝဲလၢ sorry, 205 ဂၤ 205 ဂၤ ခံကပၤလၢာ်န့ၣ်လီၤ. ဒီးနထံၣ်လီၤ, မ့ၢ်တၢ်ဟဲက့ၤကဲပှၤတရၢအံၤ မ့ၢ်လဲၤမံလဲၤအီၣ်လၢ Russia ထီၣ် တဘျုးလါတဘျုးနံၣ်လၢအသိးနီၤ, တနီၤနီၤဒီးတၢ်ကဖီၣ်အဖးယံာ်လံ, တနီၤနီၤတၢ်ကဖီၣ်အသီအသ့ၣ်ညါဘၣ်, ဒ်လဲၣ်ဒ်လဲၣ်ဒီးတုၤလၢမ့ၢ်ဟဲက့ၤဘၣ်ကဲကဲဟီဒုဒီး မ့ၢ်တၢ်သးခုလီၤနီၤ, ဟံၣ်ဖိဃီဖိ ဖိလံၤဖိမါထံၣ်ဝဲဒၣ်ဒီးမ့ၢ်တၢ်သးခုဒိၣ်မးန့ၣ်လီၤ. ဒီးအဝဲသ့ၣ်ဟဲက့ၤလီၤန့ၣ် ကၤဝဲဒၣ်ဒီး Ukraine နီၢ်တယၢ်ဂၤဘ့ၣ်ဂၤဘ့ၣ်ဒီးသးဝံၣ်တၢ်မ့ၢ်နီၤ, ယဆိကမိၣ်သးဒု နသးဝံၣ်ဘၣ်တပျၢ်လီၤ, ခဲကနက့ၤမံက့ၤအီၣ်ယဲၢ်ခီယဲၢ်ခီ နဘၣ်လဲၤဒီးတၢ်မဲာ်ညါလီၤ, လဲၤဒီးတၢ်မဲာ်ညါဒီးဘၣ်လဲၤခးဒီးတၢ်လီၤ. ဘၣ်မနုၤဃိလဲၣ် Ukraine အတၢ်ဒုးအီၤတဝံၤဒံးဘၣ်မ့ၢ်နီၤ, ဒီးဝံၤတဝံၤန့ၣ် ခးတၢ်ကိးမုၢ်နံၤလီၤ, ပတတဲလၢၤလၢအဂ့ၢ်လၢၤဘၣ်. နဆိကမိၣ်လၢအဝဲဒၣ် Russia ကီၢ်ခိၣ် Putin န့ၣ် ကြေညာလီၤဝဲဒၣ်လၢသး ကမၤဝဲဒၣ်တၢ်ပတုာ်တၢ်ခးသၢသီလၢအဝဲကမၤလၤကပီၤဝဲဒၣ် Victory Day န့ၣ် နဆိကမိၣ်လၢအတဲဝဲဒၣ်ကဲန့ၣ် ပတုာ်ခးတၢ် ပတုာ်ခးတၢ်ဘၣ်ကိးမုၢ်နံၤန့ၣ် ခးတၢ် ခးလီၤတၢ်လၢအဝဲဒၣ် Ukraine အကီၢ်ပူၤန့ၣ်နီၤ, မ့ၣ်အူကဲဖးဆါကဲဘၣ်ဒိဘၣ်ထံးကိးမုၢ်နံၤဒဲးလီၤ. အဃိသတးန့ၣ် Ukraine ကီၢ်ခိၣ်တဲဝဲဒၣ်လၢ နအီၣ်တသ့ဘၣ် ဒီးအကဲထီၣ်သးတသ့စ့ၢ်ကီးဘၣ်, ဒီးခဲအံၤအဖၢမုၢ်န့ၣ် ဘၣ်ဝဲဒၣ်လၢ Russia န့ၣ် ကတဲာ်ကတီၤဝဲဒၣ် လၢအက celebrate ဝဲဒၣ် Victory Day န့ၣ်မ့ၢ်ထံၣ်ဧါ, ကထဲးဟီမနုၤအမတၤဒ်သိးပတဲန့ၣ်, တနံၤညါနွံသီမ့ၢ်ဧါ, အဝဲ ဃိးသီန့ၣ် အဝဲသ့ၣ် ဃိးသီခွံသီသီတဆံ, အဝဲ ကပျးလီၤဝဲဒၣ်အတၢ်စုတၢ်ကဝဲၤအကါထဲးမနုၤမတၤ, ဒီးခဲခဲအံၤန့ၣ် ခိၣ်နၢ်လဲၤတုၤတလီၤလံ, Xi Jinping တရူးကီၢ်ခိၣ်လဲၤတုၤလံ, အဝဲဒၣ် Cuba, Venezuela နီၤ ကီၢ်ခိၣ်လဲၤတုၤဝဲဒၣ်တဘျုးဂၤလံ, လၢအဝဲသ့ၣ်ခဲကအုကနကွၢ်ခဲအဆၢကတီၢ်မ့ၢ်ဘၣ်န့ၣ် ပကထံၣ်ဘၣ်ဝဲဒၣ်လီၤမ့ၢ်နီၤ, ကံကဲလီၤကမၤဝဲဒၣ်, ဒီးကံကဲဒုးကံကဲလံမ့ၢ်အဝဲဒၣ် drone ကယူၤလီၤ missile ကယူၤလီၤ ပတသ့ၣ်ညါဘၣ်ဆၣ်န့ၣ် အဝဲသ့ၣ်အဒုး ကတီၤဃာ်ဝဲဒၣ် တၢ်ဘံၣ်တၢ်ဘၢ defense သ့ၣ်မတၤသ့ၣ်ကကနနလီၤမ့ၢ်နီၤ, အဝဲန့ၣ်တခါလၢအဝဲဒၣ် Russia အတၢ်မၤနၢၤလီၤ အဃိသတးဒီးခံဘျီဘျီ အဲၣ်ဒိးမၤလၤကပီၤဝဲကကကက, ဒီးကွဲမုာ်ဝဲဒၣ်ခိၣ်နၢ်ဒီဒူၣ်အထၢလၢတဘျီညါ ကီၢ်ဘ့ၣ်ခံဆံမ့ၢ်ကဟဲအဃိန့ၣ် ပကကွၢ်ဝဲဒၣ်လၢဆၢကတီၢ်မ့ၢ်ဘၣ်န့ၣ်လီၤ. အန့ၣ်တခါ ဟဲဖျါထီၣ်ဝဲဒၣ်လၢ Joe Biden နီၤ, အဝဲ Joe Biden ဒိး interview အသးလၢ BBC တၢ်ကစီၣ် Radio 4 Today နီၤ program န့ၣ် တဲဝဲဒၣ် Joe Biden စံၣ်လီၤဝဲဒၣ်လၢကီၢ်ခိၣ်ဝံၤလီၢ်ခံန့ၣ် မ့ၢ်တၢ်ဆိကတၢၢ်တဘျီလၢအဝဲဒိး interview အသးလၢတၢ်ကစီၣ်တန့ၣ်, ဒီးအဝဲဝ့ၤဖးစ့ၢ်ကီးဝဲဒၣ် Donald Trump တၢ်ဖံးတၢ်မၤ နဂၤန့ၣ်လီၤတံၢ်လံ, အဝဲဝ့ၤဖးဝဲဒၣ်ဒီးဘၣ်ဃးဝဲဒၣ်လၢ Donald Trump န့ၣ် ခီပညီလိၤလဲၤဝဲဒၣ် Putin Russia အသးဒီး sorry, Joe Biden တဲဝဲဒၣ်လၢ တၢ်လၢ Putin န့ၣ် တၢ်လၢ Putin န့ၣ်မ့ၢ်နီၤ နကမၤနၢၤအီၤန့ၣ် တမ့ၢ်တၢ်လၢအညီဘၣ်. အဝဲဒၣ် ဘၣ်မနုၤအဃိလဲၣ်, တၢ်လၢ Putin အဂ့ၢ်န့ၣ် ပတတဲလၢၤလၢအဂ့ၢ်အါလၢၤဘၣ် ပသ့ၣ်ညါလီၤ. အဃိသတးနီၤ နကလဲၤ တမံၤန့ၣ် အိၣ်ဒၣ်လၢနဘၣ်ထီဒါလီၤ. ဒ်သိးလၢနကလဲၤလိၤလဲၤအသးမ့ၢ်ဂ့ၤ နကလဲၤဆီၣ်မ့ၢ်ဂ့ၤန့ၣ် တမ့ၢ်လၢနကမၤနၢၤတၢ်နီတဘျီဘၣ်. မ့ၢ်ဝဲလဲၣ် အဝဲလံၣ်မၢ်တၢ်လၢ Russia န့ၣ် လံၣ်မၢ်မးနီၤ အဝဲသ့ၣ်န့ၣ် အဲၣ်တၢ်ဒုးတၢ်ယၤ ဟးဂူာ်န့ၢ်ဆူၣ်ပှၤထံပှၤကီၢ်ဒ်သိးပထံၣ်ခဲခဲမ့ၢ်နီၤ နာ်က့န့ၣ် ပာ်အမဲာ်ဘျ့သလံလီၤ. ဒီးပလဲၤဆူမဲာ်ညါတခါအံၤ နကထံၣ်ဝဲဒၣ်တၢ်ဂီၤတခါအံၤနီၤ အဝဲအံၤ Donald Trump အဝဲမ့ၢ်တၢ်သးခုတခါလၢတနံၣ်ညါအံၤ တနံၣ်ညါဝဲလဲၣ် တဝီညါအံၤလၢအဝဲဒၣ် World Cup ကဘၣ်န့ၣ်မ့ၢ်နီၤ ဟီၣ်ခိၣ်သီတဖျၢၣ်တၢ်ဂ့ၢ်လိာ်ကွဲ World Cup န့ၣ် ကဘၣ်န့ၣ် ဟဲက့ၤလီၤဘၣ်ကဒါဝဲဒၣ်လၢ North America အဃိသတးန့ၣ် North America န့ၣ်န့ၣ် America, Canada, Mexico ကဘၣ်ဟံးသကိးဝဲဒၣ်မူဒါလၢကတူၢ်လိာ်ဝဲဒၣ် World Cup လၢဝီဝဲန့ၣ်လီၤ အဝဲအံၤ FIFA မ့ၢ်နီၤ အဃိန့ၣ်န့ၣ်ဒီး Donald Trump ခီဒုး လၢအကျိၤအကျဲဒၣ်ဝဲဒီး တၢ်သးခုဒိၣ်မးမ့ၢ်နီၤ တၢ်သးခုဒိၣ်မးလၢအဝဲဒၣ်ခဲအံၤ North America ထံကီၢ်လၢ အကဲဘူးလိာ်သးခံဘ့ၣ်သၢဘ့ၣ် Mexico, Canada ဒီး America န့ၣ် ကတူၢ်လိာ်ဘၣ်ဝဲဒၣ် World Cup ဟဲက့ၤကဒါတဘျီညါအံၤန့ၣ်လီၤ. ဒီးအဝဲကွၢ်ဝဲဒၣ်စရီအကျါ list အပူၤန့ၣ်မ့ၢ်နီၤ ဘၣ်မနုၤဃိလဲၣ် ထံကီၢ်လၢကဟဲနုာ်တၢ်ပြၢ ကဟဲပြၢတၢ်အကလုာ်ကလုာ် အဖုဖုအမျိုးမျိုးန့ၣ် အအိၣ်ဝဲဒၣ်ဒီး အဝဲဆဲးလီၤမ့ၢ်လံ အဝဲကဘၣ်တူၢ်လိာ်မူန့ၣ် သနာ်က့ အဝဲကွၢ်လီၤဝဲဒၣ် list အပူၤန့ၣ်နီၤ ပှၤဟဲပြၢတၢ်န့ၣ် Russia အီၤဒုးတၢ် ban လီၤမ့ၢ်နီၤ Russia န့ၣ် အပျဲဟဲလီၤဝဲဒၣ်အပှၤဂ့ၢ်လိာ်ကွဲဖိဟဲတၢ်ပြၢလၢ World Cup တန့ၢ်ဘၣ် ခီဖျိသးလၢတၢ် sanction တၢ် ban အီၤတဘျီန့ၣ်လီၤ. ဒီးဖဲန့ၣ်န့ၣ် အဝဲဒၣ် Trump တဲတၢ်မနုၤလဲၣ် လၢ Donald Trump အဂီၢ်ဒီးကတဲလီၤနံၤဒၣ် ဘၣ်ဆၣ်သနာ်က့န့ၣ် တၢ်ကစီၣ်ပာ်ဖျါဝဲဒၣ်လၢအဝဲတမ့ၢ်တၢ်လီၤနံၤဘၣ် ဒီးတကြၢးတဲစ့ၢ်ကီးဘၣ်, ဒီးအဝဲတဲတဂၤနံၤတဂၤ ဘၣ်ဆၣ်န့ၣ် ပှၤတနံၤထွဲခံနီတဂၤဘၣ်. တဲဝဲဒၣ်ဒ်အံၤနီၤ မ့ၢ်တလိၣ်ကွဲးဒီးမ့ၢ်က့ၤ ဒီးအမ့ၢ်ကဲထီၣ်သးဒီးနီၢ်ကီၢ်ဒီးကသ့က့ၤ သနာ်က့ဒီးတဲဝဲဒၣ်ကဲအံၤမ့ၢ်နီၤ ကွၢ်လီၤဝဲဒၣ် Russia တပာ်ဝဲဒၣ်လၢစရီပူၤလၢကဘၣ်ဟဲတၢ်ပြၢ ပာ်ကပီၤဃီတၢ်ပြၢလၢ World Cup ဘၣ်န့ၣ် တဲဝဲဒၣ်ကဲအံၤမ့ၢ်နီၤ မၤကဲအံၤမ့ၢ် တဲဝဲဒၣ် မ့မ့ၢ်ဒ်န့ၣ်ခီဒ်န့ၣ် တဲဝဲဒၣ် ပကွဲမုာ်ကွံာ်ဝဲဒၣ် Russia မ့ၢ်နီၤ ခီပညီဒီး ဘဲအီၤတဂ့ၤ ကွဲမုာ်ဝဲဒၣ်အပှၤ မ့ၢ်ဟဲပြၢတၢ်န့ၣ် ဒီးကကဲထီၣ်စ့ၢ်ကီးဝဲဒၣ်တၢ်မၤစၢၤတခါလၢ ဘၣ်သ့ၣ်သ့ၣ်တဲဝဲဒၣ် ဘၣ်သ့ၣ်သ့ၣ်န့ၣ် Russia န့ၣ် အဝဲအသးကဘၣ်နီၤ အသးကလီၤကပူၤဝဲဒၣ်လၢ အကပတုာ်ဝဲဒၣ်တၢ်ဒုးသ့ၣ်သ့ၣ်န့ၣ်လီၤ. တၢ် Russia ဒီးပှၤမၤပျံၤမၤဖုးအီၤဒီးတၢ်စုတၢ်ဝဲၤဒီးသိၣ်ဒီးမှံၤတဘၢဘၢမးဒၣ် နတၢ်တပတုာ်တၢ်ဒုးတၢ်ယၤအံၤနီၤ တဲဝဲဒၣ်လၢနမ့ၢ်ပျဲလီၤဝဲဒၣ်အပှၤကမျၢၢ်ဖိ ဟဲတၢ်ပြၢမ့ၢ်န့ၢ်ဘၣ်ဖုးဟီဒ်န့ၣ် တဲဝဲဒၣ် ဘၣ်သ့ၣ်သ့ၣ်လၢအသးကဆီတလဲသ့လၢကပတုာ်ဝဲဒၣ်တၢ်ဒုးတၢ်ယၤန့ၣ်လီၤ. လၢအဝဲတၢ်ဆိကမိၣ်ကျဲတခါမ့ၢ်နီၤ သ့ၣ်ညါယံဘၣ်နီၤ တဘျီတခီၣ်န့ၣ် တၢ်လၢပတဆိကမိၣ်ကဲထီၣ်သးဘၣ်န့ၣ် ကဲထီၣ်သးသ့စ့ၢ်ကီး သနာ်က့ဒီးပှၤတတူၢ်လိာ်ဝဲဒၣ်နီတဂၤဘၣ်နီၤ လၢဘၣ်မနုၤလၢပှၤဘဲဘၣ်က့ၤလၢ Russia န့ၣ် ဟဲတၢ်ပြၢတန့ၢ်ဘၣ်နီၤ အဝဲန့ၣ်တခါ အဝဲအံၤလၢတၢ်ဂီၤတခါန့ၣ် ပျးဝဲဒၣ်လၢ Russia ခးတၢ်လၢ Ukraine ဘၣ်ဒိဘၣ်ထံးမ့ၢ်နီၤ အဝဲအံၤ Sergei Shoigu နီၤ Sergei Shoigu တဂၤအံၤန့ၣ် ပကဲဝဲတၢ်ခိတၢ်နၢ် general လၢ Russia နီၤ တနံၤညါအဝဲတဲတၢ်ဂ့ၢ်တၢ်ကျိၤဘၣ်ဃးဒီး NATO တဲဝဲဒၣ်ကလဲၣ်နီၤ တဲဝဲဒၣ်အဝဲသ့ၣ်ထံၣ်န့ၢ်ဝဲဒၣ်လၢခဲကနံၣ်န့ၣ် NATO ပမ့ၢ်တဲလၢ NATO ဘျီဒ်န့ၣ် NATO ခဲလၢာ်လီၤ NATO အီၤဒ်ဒီး လၢအအိၣ်ဝဲဒၣ် member အီၤန့ၣ် 32 ဘ့ၣ်ယၤ NATO န့ၣ် ခဲကနံၣ်န့ၣ် အိၣ်ဝဲဒၣ်တၢ်ဟူးတၢ်ဂဲၤလၢကတဲာ်ကတီၤသးလၢ ကဒုးတၢ်ဒီး Russia န့ၣ်လီၤ. တဘျီဘျီ ပနၢ်ဟူဝဲဒၣ်လၢ Russia တဲဝဲဒၣ်လၢ တၢ်ကစီၣ်လၢအဂၤ ပမ့ၢ်ကနၣ်ဝဲလၢကီၢ်မုၢ်နုာ်တၢ်ကစီၣ်န့ၣ် တဲဝဲဒၣ်လၢခဲခဲအံၤန့ၣ် Russia န့ၣ် ကတဲာ်ကတီၤသးဆှၢဃီၤအသုး ဆှၢဃီၤပှၤဆီလီၤမနုၤမတၤနီၤ ဆှၢဃီၤချံကဘီလၢကဆူမဲာ်ညါန့ၣ် ကဒုးတၢ်ဒီး NATO လၢဆူမဲာ်ညါပှဲၤန့ၣ်ပှဲၤန့ၣ် ဒီးလၢအံၤတဝီညါအံၤ ပနၢ်ဟူစ့ၢ်ကီးဝဲဒၣ်လၢ Russia နီၤ Sergei Shoigu လဲၤလီၤကွၢ်ဒၣ်လၢတၢ်စုတၢ်ဝဲၤအယိာ်မ့ၢ်နီၤ ဒီးတဲဝဲဒၣ်လၢခဲခဲအံၤန့ၣ် ထံၣ်န့ၢ်ဝဲဒၣ်လၢ NATO သ့ၣ်တဖၣ်န့ၣ်က့န့ၣ် ဂီၤကၢ်ထီၣ်သးလၢ ခဲကအုးန့ၣ် ကဒုးတၢ်ဒီး ကဒုးဖျိးစ့ၢ်ကီး Russia မ့ၢ်ဂ့ၤ ကဒုးတၢ်ဒီး Russia မ့ၢ်ဂ့ၤန့ၣ်လီၤ. အဃိန့ၣ် အဝဲသ့ၣ်န့ၣ်က့ ဘၣ်အိၣ်ကတဲာ်ကတီၤသးန့ၣ်လီၤ. အဝဲအံၤတခါစ့ၢ်ကီးနီၤ ပမ့ၢ်ကနၣ်န့ၣ် အမုာ်တအိၣ်နီတထံၣ်ဘၣ် အအိၣ်ထဲကဟ့ၣ်နၤတၢ်ဆိကမိၣ်က့တၢ်ကိၢ်တၢ်ဂီၤလီၤ. ဘၣ်ဆၣ်သနာ်က့ဒီး တမူတကိးသ့ၣ်နီၤ အတၢ်မၤအိၣ်ကမၤဒၣ်ဝဲ အဝဲဒၣ်တပအိၣ်လၢပကနၣ်ထွဲခံမ့ၢ်မၤမနုၤမၤမတၤနီၤ ယံာ်ယံာ်ဒီးမ့ၢ်တၢ်ဒုးတၢ်ယၤကတုၤဃီၤလၢပဟုလၢခီၣ်ထံး ပတသ့ၣ်ညါစ့ၢ်ကီးဘၣ်. ဘၣ်မနုၤပမ့ၢ်ကွ့ၢ်ကွၢ်က့ၤ degree သ့ၣ်မတၤသ့ၣ်ဒ်သိးပတဲန့ၣ် တၢ်ဒုးဖဲလဲၣ်တၢ်ဒုးန့ၣ်န့ၣ် UN မ့ၢ်မၤဝဲတန့ၢ်လၢၤဘၣ် ပြဲးဝဲတန့ၢ်လၢအပူၤကွံာ်န့ၣ်နီၤ ဒုးဒုးလိာ်သး UN လဲၤကျဲၤန့ၢ်ပျၢ်တပျၢ်လီၤဒီးပတုာ် လီၤက့ၤဒုးခဲခဲန့ၣ် တပျၢ်ခံပျၢ် UN ကျဲၤဝဲတန့ၢ်နီတခါလၢၤဘၣ်. တဘၣ်တဲလၢ UN တၢ်ဒုးခဲခဲန့ၣ် ပက့ၤကဒါဝဲဒၣ်လၢ Gaza ပူၤတစဲးဖိ Gaza ပူၤတၢ်သူၣ်ဝံၤလီၤ တၢ်သၣ်ဝံၤလီၤဒိနာ်က့န့ၣ် UN မၤတၢ်တသ့နီတမံၤဘၣ် NGO တၢ်ကရၢကရိမၤတၢ်တသ့နီတမံၤဘၣ် တၢ်ခဲလၢာ်န့ၣ် ခဲခဲန့ၣ် ပှၤလၢအဟူးဂဲၤဝဲဒၣ်ဆူၣ်န့ၣ် မ့ၢ်ဝဲဒၣ်အမဲရကၤလီၤ. ဒီးအမဲရကၤနာ်က့န့ၣ် ဒ်သိးပတဲန့ၣ် မၤဝဲတန့ၢ်စ့ၢ်ကီးဘၣ် Russia Ukraine တၢ်ဒုးန့ၣ် ဒ်သိးပတဲန့ၣ်မ့ၢ်နီၤ. ဒီးန့ၣ်တခါ ဖဲမ့ၢ်ကအုဘၣ်ဃးဝဲဒၣ်လၢ Zelenskyy နီၤ Ukraine ကီၢ်ခိၣ်အဝဲတဲဝဲဒၣ်ကဲအံၤ အဝဲတဲဒၣ်တစဲးဖိမ့ၢ်တၢ်ဂီၤမူဖဲလဲၣ်ကီးန့ၣ် အဝဲတဲဝဲဒၣ်တနံၤညါအံၤနီၤ အဝဲစံးဘျုးစံးဖှိၣ်စ့ၢ်ကီးဝဲဒၣ် စံးဘျုးစံးဖှိၣ်ဝဲဒၣ်ကီၢ် Denmark နီၤ ဆှၢလီၤန့ၢ်ဝဲဒၣ်ကဘီယူၤ F-16 နီၤ ဒ်လဲၣ်ဂ့ၤဒ်လဲၣ်ဂ့ၤဒီး Ukraine န့ၣ် နၢၤတၢ်ဒုးမ့ၢ်ဂ့ၤ တနၢၤတၢ်ဒုးမ့ၢ်ဂ့ၤနီၤ ခီဖျိသးလၢသိၣ်မှံၤသ့ၣ်တဖၣ်န့ၣ် မၤစၢၤအီၤလၢ missile defense ဒီးမၤစၢၤအီၤလၢကဘီယူၤ လီၤဆီဒၣ်ကဘီယူၤ F-16 တခါန့ၣ် အဝဲခၣ်ဝဲဒၣ် missile န့ၣ်မ့ၢ်နီၤ ဒ်သိးလၢ ခးပိၢ်ဖးဝဲဒၣ်မျိာ်လၢမ့ၢ်ဟဲယိၤန့ၣ် အဝဲသ့ၣ်သူဝဲဒၣ်ကဘီယူၤ F-16 တခါအံၤ ဒီးဒ်သိးပတဲန့ၣ်နီၤ တဘျီဘျီဒၣ်တၢ်ဘၣ် တဘျီဘျီတၢ်တဘၣ်ယံၤဘၣ်ဒီး တဘျီဘျီဒီးကဘီယူၤလီၤတဲာ်အိၣ်စ့ၢ်ကီးဝဲဒၣ်န့ၣ်လီၤ. သနာ်က့န့ၣ် တဲဝဲဒၣ်လၢမ့ၢ်ဝဲဒၣ်တၢ်မၤစၢၤ ခီပညီတၢ်မၤစၢၤဖးဒိၣ်လၢ Ukraine အဂီၢ်ညါလၢအဝဲသ့ၣ်ဒီသဒၢဝဲဒၣ် မျိာ်လၢဟဲယိၤသ့ၣ်တဖၣ်န့ၣ် လၢ Russia ခးဒၣ်န့ၣ် သူဝဲဒၣ်ကဘီယူၤ F-16 လၢခးစၢၤန့ၣ်လီၤ. ဘၣ်မနုၤဃိလဲၣ် ခဲအံၤ defense အီၤတပီၢ်အိၣ်အါဘၣ်မ့ၢ်နီၤ အန့ၣ်တခါဒီး အဃိဒီးတၢ်ဒုးအီၤဒုးဆဲးလဲၤဆူမဲာ်ညါဒံး ဒီးပကကွၢ်ဝဲဒၣ်လၢ V-Day ကအုန့ၣ် တၢ်မနုၤကမၤအသးန့ၣ်လီၤ. တခါ ဘျီခဲခဲန့ၣ် ပကလဲၤဝဲဒၣ်ဆူတၢ်မဲာ်ညါတစဲးဖိ ဘၣ်ဃးဝဲဒၣ်လၢ ခဲခဲယတဲဝဲဒၣ် Russia Ukraine ဝံၤလံနီၤ ခဲခဲယကလဲၤဝဲဒၣ်ဆူ အံၣ်စရ့လးတၢ်ဒုးတစဲးဖိနီၤ အဝဲ Ukraine သုး အဝဲအံၤ NATO ခိၣ်နၢ် ဒီး Euro ခိၣ်နၢ်တၢ်အိၣ်ဖှိၣ်အိၣ်တံၤနီၤ အိၣ်ဖှိၣ်လီၤ ဘၣ်တဲလီၤဒီးတၢ်ဒုးတၢ်ယၤအဂ့ၢ် အဝဲအံၤန့ၣ် Germany ကီၢ်ခိၣ်အသီနီၤ အဝဲဒၣ် ဒ်လဲၣ် Merz ဒ် Merz ဒီးသးပ့ၤနီၣ်တက့ၢ် Merz ဒုးအပာ်လံအမံၤန့ၣ် အတခါအံၤနီၤ တမူတကိးနီၤ တနံၤညါအံၤနီၤ ပတဲန့ၢ်လိာ်သး နကထံၣ်ဝဲဒၣ်ကဘီယူၤအူထီၣ်တခါအံၤန့ၣ် လၢဝ့ၢ်စါနၤ ဝ့ၢ်စါနၤ ဝ့ၢ်ခိၣ်လၢအမ့ၢ်ဝဲဒၣ် Yemen 2 သီဆဲးတဲာ်နီၤ 2 သီတသီလၢ အဝဲဒၣ်အံၣ်စရ့လးပျဲလီၤဝဲဒၣ်ကဒီးအကဘီယူၤ ဒီးလဲၤခးလီၤကဒီးတၢ်လၢ Yemen အသီတဝီဒီးတၢ်လီၢ်တဘျုးတီၤညါ တၢ်လီၢ်တဘျုးတီၤညါလၢအခးဆဲးတဲာ်ဝဲဒၣ် 2 သီ ဒ်သိးပတဲခးမဟါတသီလံနီၤ ကဘီယူၤဘ့ၣ် 20 ခးတၢ်လီၢ်တီၤ 50 ဒီးတနံၤညါစ့ၢ်ကီးကဘီယူၤ 20 ဒီးတၢ်လီၢ်တဘျုးတီၤစ့ၢ်ကီး ဒီးလၢတၢ်လီၢ်အတီၤကျါန့ၣ်နီၤ အဝဲခးစ့ၢ်ကီးဝဲဒၣ် Yemen အဝ့ၢ်ခိၣ် Sanaa လၢအမ့ၢ်ဝဲဒၣ်ဘၣ်တၢ် control အီၤလၢ Houthis ကဘီယူၤပျီ ကဘီယူၤခုၣ်ထီၣ်ကဲၤထီၣ်အဂီၢ် တဘျုးဘ့ၣ်ညါနီၤ လၢအပူၤကွံာ် သၢသီန့ၣ် သၢသီလွံၢ်သီန့ၣ် အဝဲဒၣ် Houthis ခးအီၤလၢမျိာ်ဘၣ်ဝဲဒၣ် Ben Gurion ကဘီယူၤပျီ ဘၣ်ဆၣ်န့ၣ် တဘၣ်သံဘၣ်ဆါ ဒီး တဘၣ်ဟးဂီၤကဲၤထီၣ်ဝဲဒၣ်ကဘီယူၤနီတဘ့ၣ်ဘၣ်. သနာ်က့ဒီး အံၣ်စရ့လးမၤကၣ်ဝဲဒၣ်အံၤန့ၣ် အံၣ်စရ့လးက့ၤခးကဒါက့ၤအီၤတထံၣ်န့ၣ် တမ့ၢ်လၢဘၣ်ဟးဂီၤလၢကျဲမုၢ်ပူၤယိယိဘၣ်နီၤ ကဘီယူၤအူထီၣ်ဒီးပှၤသံပှၤဆါဝဲဒၣ်ဒီဒူၣ်ဒီထၢ ခီပညီန့ၣ် အံၣ်စရ့လးတဲဝဲဒၣ်လၢ ယကမၤကၣ်ဝဲဒၣ်နွံစး seven full scale အဃိသတးန့ၣ်ဒီး အံၣ်စရ့လးက့ၤမၤကၣ်ဝဲဒၣ်ဝဲန့ၣ်ကထံၣ် တၢ်ဟးဂူာ်ဟးဂီၤသ့ၣ်တဖၣ်အံၤ ဒီဒူၣ်ဒီထၢကဲထီၣ်ဝဲဒၣ် Sinai န့ၣ်လီၤ. အဝဲခံသီလံဒီးကမၤဝဲပှဲၤသီလၢတသ့ၣ်ညါဘၣ် နာ်က့ခံသီဆဲးတဲာ်လံ လၢအံၣ်စရ့လးခးဝဲဒၣ် ဒီးလၢပိာ်ထွဲထီၣ်အခံ လၢ Houthis ဒီးအမဲရကၤတစဲးဖိ Houthis ဒီးအမဲရကၤန့ၣ် သမူသကိးသ့ၣ် အဝဲ တၢ်ခါအံၤ Gaza ပူၤနီၤဝဲ Gaza ပူၤသမူသကိးသ့ၣ် နကွၢ်ဝဲဖိဒံဖိသၣ်ဒီးတပၢၤနီၣ်ဒိတအီၣ်ဘၣ်လၢၤဘၣ်နီၤ တအီၣ်ဘၣ်လၢၤဘၣ်န့ၣ် ဖးနးယါ သမူသကိးသ့ၣ် ဝဲပတၢ်အိၣ်ပှဲၤစီၤနီၢ်ခိ ပအီၣ်တဝံၣ်ဘၣ်နီၤ ပကိးကိးဘျီဃီန့ၣ် ပအီၣ်တၢ်မးဘျီတၢ်ကၢၣ်ပသးလၢပအီၣ်တၢ်ဒံး ဒီးတၢ်ကၢၣ်သးလၢပအီၣ်တၢ်န့ၣ် ဖဲဖဲန့ၣ် ကိးတကဲလၢၤဘၣ်လံန့ၣ် ပကိးကိးကိးညါလၢ ပသးလီၤဘဲတကဲလၢၤဘၣ်မးနီၤ ပအီၣ်လီၤနီၤ အအံၤတရၢန့ၣ် အလီၤဘဲလၢတၢ်အီၣ်တအိၣ်ဘၣ်န့ၣ်န့ၣ် နးထဲလဲၣ် နီၤ ဘၣ်လဲၤရဲၣ်လီၤသးဖဲန့ၣ်နီၤ ပှၤဒုးအီၣ်တၢ်ကျါမ့ၢ်ကစီစီ ဘၣ်တၢ်ကဆှဲကဆှီတၢ်ဝံတၢ်ဆၢတလိၣ်တဲလၢၤဘၣ်နီၤ မ့ၢ်အီၣ်ဘၣ်တမီဒီး မ့ၢ်မူမ့ၢ်ကဲန့ၣ်ဘၣ်လံ ဒီး ခဲခဲအမဲရကၤနီၤ အဝဲဒၣ် Donald Trump တဲဝဲဒၣ်လၢ ကဟံးမူဒါနီၤ ကဘၣ်မၤတၢ်တမံၤမံၤဒ်သိးပတဲသးမးမ့ၢ်နီၤ ကဘၣ်ဃုဝဲဒၣ်ကျဲတဘိဘိဒ်သိးခဲခဲန့ၣ်နီၤ မ့ၢ် UN န့ၣ် အမတၤဒုးကရၢကရိ NGO န့ၣ် အလဲၤဝဲတဖျိလၢၤဘၣ် ကျဲတဖျိလၢၤဘၣ် ဒီးပှၤလၢအဒိၣ်န့ၣ်အံၣ်စရ့လးန့ၣ် အိၣ်ဝဲဒၣ်အမဲရကၤလီၤ. အဃိန့ၣ်နီၤ အမဲရကၤန့ၣ် ကဘၣ်ဃုဝဲဒၣ်ကျဲတဘိလၢကဘၣ်ဟူးဂဲၤဒီး ကဘၣ်ဆှၢလီၤဝဲဒၣ်တၢ်အီၣ်တၢ်အီန့ၣ် ကဘၣ်လဲၤဝဲဒၣ်လၢအမဲရကၤ line လီၤ. လဲၤဒ်သိးလၢအဝဲဒၣ် Palestine တၢ်ကရၢကရိ line တန့ၢ်လၢၤဘၣ် လဲၤလၢ UN line တန့ၢ်ဘၣ် အမဲရကၤ sorry အံၣ်စရ့လးပံးကျဲလၢကၠီၣ်လံန့ၣ် အဃိန့ၣ် အမဲရကၤကဘၣ်ဃုကျဲတဘိဘိ လၢကဘၣ်အိးထီၣ်ဝဲဒၣ်ကျဲလၢကဒုးအီၣ်ဒုးအီဘၣ်ဝဲဒၣ်ပှၤကမျၢၢ်ဖိလၢ ဖိဒံဖိသၣ်မ့ၢ်လၢ Gaza ပူၤ တနီၤနီၤန့ၣ် တအီၣ်ဘၣ်လၢၤဘၣ်န့ၣ် လဲၤထၢအီၣ်ဝဲဒၣ် တၢ်နၢဆံၣ်ဘီလၢတၢ်တဃးဒၢဝံၤလီၤတဲာ်လၢကျဲမုၢ်ကျဲခိၣ်သ့ၣ်တဖၣ်န့ၣ်မ့ၢ်နီၤ ပတီၢ်တုၤဃီၤဝဲဒၣ်လၢန့ၣ်လံအဃိန့ၣ် Donald Trump ကွၢ်ဝဲဒၣ်တၢ်ခါဒုး I have to do something ဒီးရဲၣ်ကျဲၤဝဲဒၣ်လၢကဘၣ်မၤဝဲဒၣ်နီၤ အဝဲ Palestine ခိၣ်နၢ်နီၤ တဲဝဲဒၣ်မ့ၢ်ဘၣ်ဃးလၢ peace talk မ့ၢ်ဘၣ်ဃးလၢ ceasefire talk ဒုးတလိၣ်တဲလၢၤဘၣ် ကဲထီၣ်သးတသ့လၢၤဘၣ် မ့ၢ်ဘၣ်ဃးလၢ အံၣ်စရ့လးဒီးအဝဲ အံၣ်စရ့လးဒီး Palestine တၢ်ဒုး Hamas တၢ်ဒုးခဲဒုး တလိၣ်ကဲထီၣ်လိၣ်ထီၣ်နီတမံၤလၢၤဘၣ် ဒီးပိာ်ထွဲထီၣ်အခံ ပိာ်ထွဲထီၣ်အခံလၢ Donald Trump ဂၤအိၣ်ဖဲလဲၣ် ပိာ်ထွဲထီၣ်ခံလၢ Donald Trump နီၤ အမဲရကၤ လါမ့ၤ လါအ့ဖြ့ၣ် လါမၤရှး 15 သီ က့ၤကဒါလါမၤရှး 15 သီမဟါန့ၣ် ဖဲလၢ အဝဲအမဲရကၤစးထီၣ် strike နီၤ တၢ်ဂ့ၢ်တၢ်ကျိၤသုသ့ၣ်နီၣ်ထီၣ်ဒီး ဘၣ်ဃးလၢ အဝဲဒၣ် လၢ Pete Hegseth နီၤ defense minister defense အခိၣ်တဂၤန့ၣ်မ့ၢ်နီၤ ဘျီဒုဒီး မနုၤမတၤခိၣ်နၢ်သ့ၣ်တဖၣ်န့ၣ် မၤဝဲဒၣ် Houthi small group ဆဲးထ့လၢ အဝဲဒၣ် signal အတၢ် leak နီၤ ဖျါထီၣ်တၢ်ဂ့ၢ်တၢ်ကျိၤဘၣ်လၢအဝဲသ့ၣ်လဲၤ plan ဝဲဒၣ်တၢ်ဒုးလၢ attack ဝဲဒၣ် Houthi တခါတခါခါန့ၣ်ယါ သမူသကိးသ့ၣ်တုၤဝဲဒၣ်လၢခဲခဲန့ၣ် စးထီၣ်လၢမၤရှး 15 သီတုၤလၢခဲခဲအံၤန့ၣ် အမဲရကၤခးဝဲဒၣ် Houthi ဒုး တဝဲဒၣ်ခးပှဲၤန့ၣ်ဘၣ်လံ အမဲရကၤတဲဝဲဒၣ်ကဲမ့ၢ်နီၤ Donald Trump တဲဝဲဒၣ်ကပတုာ်ခးတၢ်လၢ Houthis န့ၣ်လီၤ. အခီပညီဒ်လဲၣ် ခး Houthi မးတသံဒံးဒီး တလၢာ်ဒံးဒီး ခးလၢလၢာ်ကလၢာ်ဧါ တၢ်ဒိၣ်အံၤတလၢာ်ကကြီဘၣ်. ခးကွၢ်ဝဲဒၣ်အလါပှဲၤအံၤ အနွံပှဲၤအံၤတယံာ်ဘၣ်လံ. ဒီးတဲဝဲဒၣ်ခးပှဲၤအံၤဘၣ်လံ. ဒီးအဝဲသ့ၣ်ကမၤတၢ်တၢ်အၢၣ်လီၤ ကမၤတၢ်အၢၣ်လီၤကဲလဲၣ်န့ၣ် Oman နီၤ ခဲခဲန့ၣ် Oman ကဘၣ်ကျဲၤဒီးတၢ်လီၤနီၤ. Oman န့ၣ် ကကဲဝဲဒၣ်တၢ်ဘၢၣ်စၢၤလၢ Houthis ဒီးအမဲရကၤဘၢၣ်စၢၤ ဒီးအဝဲသ့ၣ်ကထံၣ်လိာ်သးကတဲသကိးတၢ် လၢအမဲရကၤန့ၣ် တခးဝဲဒၣ် Houthis လၢၤဘၣ်. ဒီး Houthis နာ်က့န့ၣ် တဘၣ်ခးလီၤတၢ်လၢပီၣ်လဲၣ်ပူၤလၢၤဘၣ် တဘၣ်ခးဝဲဒၣ်အံၣ်စရ့လးလၢၤဘၣ် တဲဝဲဒၣ်ကဲန့ၣ်မ့ၢ်နီၤ. သနာ်က့တမူတကိးသ့ၣ် Houthis န့ၣ် တဲဝဲဒၣ်ထီဘိလီၤ အမဲရကၤခးအီၤမ့ၢ်ဂ့ၤ တခးအီၤမ့ၢ်ဂ့ၤ အဝဲတပျံၤဘၣ်. ဒီးအမဲရကၤတခးအီၤလၢၤဘၣ်နာ်က့န့ၣ် အံၣ်စရ့လးမ့ၢ်ခးတၢ်လၢ Hamas အံၣ်စရ့လးမ့ၢ်ခးတၢ်လၢ ခးတၢ်ဒီး Hamas ခးတၢ်လၢ Gaza ပူၤဒ်န့ၣ် အဝဲန့ၣ် stay ကခးဒ်လီၤ ပီၣ်လဲၣ်ဂီၤပူၤ ကခးကၠိဃီဝဲဒၣ် ခးဘၣ်တဘၣ် ခးဘၣ်တုၤလဲၣ် ခးနၢၤတုၤလဲၣ်တသ့ၣ်ညါဘၣ်နီၤ ကခးလီၤ. ဘၣ်မနုၤဃိလဲၣ် အဝဲအဲၣ်ဒိးပာ်ဖျါဒၣ်လၢကဒီသဒၢဝဲဒၣ် ကမျၢၢ်ဖိ Palestine လၢ Gaza န့ၣ်လီၤ. အဝဲန့ၣ်န့ၣ်လၢ Houthis အတၢ်ပညိၣ်တဲဝဲဒၣ်ထီဘိထီဘိ ဒီးဘၣ်မနုၤဃိလၢအမဲရကၤခဲကဲဘၣ်ပတုာ်ခးလဲၣ်နီၤ ခးတတုၤယၤ ခးဖဲန့ၣ်တနံၣ်ခံနံၣ်ဒ်သိးပှၤခးခဲခဲအံၤမ့ၢ်ဧါ ခးတလၢာ်ဘၣ် ခးတုၤလၢလၢာ် ခးတတုၤမး ခးဝဲလၢၤဘၣ် ဘၣ်မနုၤဃိလဲၣ် အကဘီယူၤ F-18 ဘၣ်ဒိခံဘ့ၣ်လၢလဲၤမၤမူဒါလၢ Middle East ပြဿနာ သ့ၣ်တဖၣ်န့ၣ် ဒီးအဝဲအကဘီထံ တီကဘီယူၤ USS Harry S Truman နာ်က့န့ၣ် ဘၣ်ဒိ ဝံၤက့ၤဝံၤက့ၤ တၢ်လၢာ်ဘူၣ်လၢာ်စ့ၤတစှၤလၢၤဘၣ် အတၢ်တကဲးလၢၤဘၣ်. ဒ်သိးပတဲန့ၣ် တၢ်လၢတၢ်ဒုးမ့ၢ်ဒုးဖဲလဲၣ်ဒုးဒုးအကတၢၢ်န့ၣ် စီၤနီၢ်ခိလီၤ. အဃိသတးန့ၣ်ဒီးအဝဲခဲခဲအံၤဒုး အမဲရကၤ offer လီၤဝဲဒၣ် Houthi န့ၣ်လၢ ယတခးနၤလၢၤဘၣ်, နတဘၣ်ခးတၢ်လၢပှၢ်လၢပူၤလၢၤဘၣ်, နဘၣ်ခးဝဲဒၣ်အံၣ်စရ့လးဘၣ်, ဒီးပှၤလၢကျဲဒၣ်ခဲခဲန့ၣ် ကစးထီၣ်ဝဲဒၣ်န့ၣ်လၢ Oman န့ၣ်လီၤ. အန့ၣ်ဟီဒုး ဒ်သိးပတဲန့ၣ် အဝဲန့ၣ်ဟီဒုး အမဲရကၤ offer လီၤဝဲ ဒ်သ့ၣ်တဖၣ်န့ၣ်ကဲန့ၣ် ဒီးပကကွၢ်စၢၤကွၢ်မ့ၢ် Houthi ကနၣ်တကနၣ် Houthi မၤတမၤထွဲအဒုး ပတသ့ၣ်ညါဘၣ်, ပဘၣ်ကနၣ်ဒီးလၢ တၢ်ပိာ်ထွဲဒီးတထံၣ်ဒီး ဒ်သိးပတဲန့ၣ်မ့ၢ်နီၤ, လီၤလီၤဆဲးခဲအံၤဒီး အမဲရကၤစးထီၣ် offer လီၤဝဲဒၣ်လၢယတခးနၤလၢၤဘၣ်, ယကဲန့ၣ်မ့ၢ်နီၤ, မ့မ့ၢ်လၢအံၣ်စရ့လးတခီမ့ၢ် မ့ၢ်အံၣ်စရ့လးန့ၣ် ကပတုာ်ခးတၢ်လၢ Hamas တပတုာ်ဘၣ် မၤဆူၣ်ထီၣ်ဝဲဒၣ် ဒ်သိးပတဲန့ၣ်မ့ၢ်နီၤ, ပံၤတံၢ်ပၠးကျဲ တၢ်မၤစၢၤကျဲလဲၤလီၤတသ့ဘၣ်, တၢ်အီၣ်တဝၢ်နုာ်ဘၣ်, လီၤဒိလီၤဘှါပၠးဖဲခဲအံၤ ခးပၠးဆှၢလီၤပၠးသုးကသ့ပၠးတၢ်လီၢ်ဒံး, အဃိသတးန့ၣ်ဒီး consequence သ့ၣ်တဖၣ်န့ၣ် အိၣ်ဝဲဒၣ်အါမးလၢအကပၤကပၤ, ပကနၢ်ထွဲဒၣ်ခံကဲထီၣ်သ့တကဲထီၣ်သ့, ပတဲလဲၤတဲက့ၤန့ၣ် အကတၢၢ်န့ၣ် တမူတကိး ဒ်သိးပတဲန့ၣ် တၢ်ဒုးဖဲလဲၣ်တၢ်ဒုးန့ၣ်ခဲခဲန့ၣ် ပှၤမၤဝံၤတၢ်ဒုး လၢအဂံၢ်ဆူၣ်ဘါဆူၣ်ဒ်သိး ညါညါ UN တဲထံၣ်န့ၣ် အ့ပံၤဆံၣ်ပံၤ နီၤ ပှၤပတုာ် UN ကျဲၤန့ၢ်အီၤတၢ်ဃူတၢ်ဖိးကဲကဲခဲန့ၣ် မတဒုဃူဖိးမးန့ၢ်လၢၤဘၣ်, မတၤဂၤမးမၤတသ့လၢၤဘၣ်, ဒိၣ်တၢ်အမဲရကၤတမၤန့ၢ်လၢၤဘၣ်အဃိန့ၣ် ကမၤလီၤသးကဲလဲၣ် ပဘၣ်ကနၣ်ထွဲဝဲဒၣ်ခံတထံၣ်ဒီးန့ၣ်လီၤ. အဝဲန့ၣ်တခါ လၢပတဲဘၣ်သးတၢ်ကစီၣ်ကတၢၢ်တဘိအံၤ ဘၣ်ဃးဒီးတၢ်ဒုးတၢ်ယၤတၢ်ဂ့ၢ်ပိာ်ထွဲန့ၣ်လီၤ. ပကထံၣ်လိာ်ကဒီးသးလၢခဲမုၢ်ဆ့ၣ်ကအု တၢ်ကစီၣ် update သးဒ်လဲၣ်ဒ်လဲၣ် ဘၣ်ဃးလၢတၢ်ဒုးတၢ်ယၤတၢ်မနုၤတၢ်မတၤသ့ၣ်တဖၣ်န့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ ဟါလၢအံၤန့ၣ်လၢဂ့ၤတၢ်ဘျုးနီၤ.